နၤလၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ်ကိးဒံကိးဂၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤသၣ်န့ၣ်လီၤ. လဲၤဆိလၢပှၤတိခိၣ်တဒူၣ်, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ 1500 မၢ 3 ပီ 42 ဘး ဒီး 22 စတၢ်, 22 စတၢ်ဟးဒုးတန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 1500 မၢ 3 ပီ 49 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, မိၢ်သၣ်ပၢ်န့ၣ် မၤစၢၤဝဲဒၣ်တပီ လၢ US အစ့, ဆူမဲာ်ညါတဂၤန့ၣ် သံဒါအ့ပၢ် မၤစၢၤဝဲဒၣ်တပီ, ဝံၤဘျီန့ၣ် စံထံဝါပၢ် မၤစၢၤဝဲဒၣ်တပီ, ဝံၤဘျီန့ၣ် ထူသူခံ မၤစၢၤဝဲဒၣ်တပီ, ဝံၤဘျီန့ၣ် ဝၣ်လိာ်ကျိ မၤစၢၤ 20, မူသီမိၢ် မၤစၢၤ 20, ပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢ Maplewood လၢ Minnesota ကီၢ်အမဲရကၤန့ၣ်လီၤ. မ့မ့ၢ်လၢ စံထံဝါပၢ်တဂၤန့ၣ် အဝဲအိၣ်လၢ Omaha ဟဲပာ်လၢပှၤကျါဖဲန့ၣ်စ့ၢ်ကီးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤဘၣ်မူဘၣ်ဒါ မၢလီၤကယၤတဲဝဲဒၣ် မၢမၤစၢၤဝဲဒၣ် campaign သီသံၣ်ခိၣ်န့ၣ် 104 မၢဒီး 5 ပီ, 104 မၢ 5 ပီ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 8 ပီ 49 ဘးန့ၣ် အဝဲဟ့ၣ်လီၤပှၤထုးစ့လၢ 5 ပီ, ဒ်သိးဒီးညီနုၢ်အသိးလီၤ. အဝဲယဘၣ်ဆၢသၢအီၣ်ပှၤမံၤ ဒ်သိးဒီးယတဲဂုာ်တံၤသကိးသ့ၣ်တဖၣ်ထီဘိလီၤ. တဘျီန့ၣ် ယဟ့ၣ်လီၤအီၤ 5 ပီ, မၤစၢၤပှၤထုးစ့လၢ 5 ပီ, ဝံၤဘျီစ့အိၣ်တ့ၢ်က့ၤဝဲဒၣ် 3 ပီ 49 ဘးန့ၣ်ဒီး အဝဲဟ့ၣ်လီၤယၤသိပှ့ၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် မိၢ်သၣ်ပၢ်, သံဒါအ့ပၢ်, စံထံဝါပၢ်, ထူသူခံ, ဝၣ်လိာ်ကျိ, မူသီမိၢ် သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ 17,000 မၢ 3 ပီ 92 ဘး ဒီးအစတၢ် 10, အစတၢ် 10 ဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 17,000 မၢ 3 ပီ 92 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး မံၤဝဲဒၣ်လၢခ့ၣ်ဖီဟဲ ဒီးအဒူၣ်ဖိထၢဖိ, အဝံသးစူၤ ခ့ၣ်ဖီဟဲ ဒီးအဒီပုၢ်ဝဲၢ် ဒီးအဟံၣ်ဖိဃီဖိ, ဒီးအသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ Lancaster လၢ Pennsylvania ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် မၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ် campaign သီသံၣ်ခိၣ်န့ၣ် 16,000 မၢ, ဝံၤဘျီအစ့အိၣ်တ့ၢ်က့ၤဝဲ 1 မၢ 3 ပီ 92 ဘးန့ၣ်ဒီး အဝဲဟ့ၣ်လီၤပှၤထုးစ့လဲတနီၤ, ဝံၤဘျီအိၣ်ပိာ်က့ၤသ့ၣ်တဖၣ်န့ၣ်ဒီး အဝဲဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ် ခ့ၣ်ဖီဟဲ ဒီးအဒီပုၢ်ဝဲၢ် ဒီးအဟံၣ်ဖိဃီဖိသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤဆှၢဃီၤဝဲဒၣ်စ့ 31,000 ဒီး 92 စတၢ်, 92 စတၢ်န့ၣ် ပှၤဟ့ၣ်ဝဲထီၣ်ဘးတဘး, အဃိသတးဒီးဒိးန့ၢ်ဘၣ်ဝဲဒၣ်စ့ 31,041 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်သၢဂၤ, တိခိၣ်တဂၤန့ၣ် ဖးဘၢၣ်ဒီးအမါ မၤစၢၤဝဲဒၣ်လွံၢ်ပီလၢ US အစ့, ဆူမဲာ်ညါတဂၤန့ၣ် ဒါအဲၣ်ဒီးအမါ မၤစၢၤဝဲဒၣ်လွံၢ်ပီစ့ၢ်ကီး, ဒီးအကတၢၢ်တဂၤန့ၣ် ဖါတံၢ်ကၠီၤဝ့ မၤစၢၤဝဲဒၣ် 50 န့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ်ဒီး အဝဲအိၣ်လၢ Utica, New York ကီၢ်အမဲရကၤန့ၣ်လီၤ. ဒီးစ့တခါအံၤန့ၣ် အဝဲမၢလီၤဝဲဒၣ်ဒ်အံၤ, မၢမၤစၢၤဆှၢဃီၤဝဲဒၣ်ဆူသုးခိၣ်စွ့အိ လၢကသူၣ်ထီၣ်ဝဲဒၣ်တၢ်ဆါဟံၣ်တဖျၢၣ်အဂီၢ်စ့ၢ်ကီး 200,000 ဘး လၢ KTLA တကပၤ, သုးခိၣ်စွ့အိ ဝံၤဘျီန့ၣ်ဒီး ဆူမဲာ်ညါတခါဒီးန့ၣ် မၤစၢၤဝဲဒၣ်သုးခိၣ်စွ့အိ ဒီးအပှၤသ့ၣ်တဖၣ်အတၢ်အီၣ်ပှ့ၤန့ၣ် ဃိးမၢဒီးဃုပီ, ဃိးမၢဃုပီ, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 1,000 540 န့ၣ်ဒီး အဝဲဟ့ၣ်လီၤဝဲပှၤထုးစ့အလဲတနီၤ, ဝံၤဘျီလၢအအိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး အဝဲဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ် ဖးဘၢၣ်ဒီးအမါ, ဒါအဲၣ်ဒီးအမါ, ဖါတံၢ်ကၠီၤဝ့သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဒူၣ်အံၤဆှၢဃီၤဝဲဒၣ်စ့ 2,500,000 လွံၢ်ပီဒီးလွံၢ်ဘးဒီး 24 စတၢ်, အ 24 စတၢ်ဟးဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 2,500,000 လွံၢ်ပီဒီးလွံၢ်ဘးန့ၣ်လီၤ. ဒီးပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်တၢ ခံ သၢ လွံၢ် ယဲၢ်ဂၤ, ယဲၢ်ဂၤန့ၣ် ပာ်ဖျါအမံၤထဲသၢဂၤလီၤ. အဝဲခံဂၤတပာ်ဖျါအမံၤဘၣ်. ကၠီဆီဒံၣ်န့ၣ် မၤစၢၤဝဲဒၣ်ယဲၢ်ပီၢ်လၢ US အစ့, တပာ်ဖျါမံၤဘၣ်တဂၤန့ၣ် မၤစၢၤဝဲဒၣ်တပီၢ်, ဆူမဲာ်ညါတဂၤန့ၣ် အဲၣ်ဘျုးထူ မၤစၢၤဝဲဒၣ်တပီၢ်, ဒီးတပာ်ဖျါအမံၤကဒီးဘၣ်တဂၤန့ၣ် မၤစၢၤဝဲဒၣ် 50, ဒီးအကတၢၢ် မိၢ်စဲး မၤစၢၤဝဲဒၣ် 50 န့ၣ်လီၤ. ပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ်ဒီး အဝဲအိၣ်လၢ Chapel Hill လၢ North Carolina ကီၢ်အမဲရကၤန့ၣ်လီၤ. ဒီးစ့တခါအံၤန့ၣ်ဒီး အဝဲ ကၠီဆီဒံၣ်မၢလီၤဃာ်ယၤဒ်အံၤ, မၤစၢၤဝဲဒၣ် campaign သီသံၣ်ခိၣ်အဂီၢ်န့ၣ် 25,000 ဘး, 25,000 ဘး, ဝံၤဘျီစ့အိၣ်တ့ၢ်က့ၤ 34,000 ဘးန့ၣ် အဝဲဟ့ၣ်လီၤဝဲဒၣ်ပှၤထုးစ့လဲတနီၤ, ဝံၤဘျီလၢအအိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး အဝဲဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ်ကၠီဆီဒံၣ် အဲၣ်ဘျုးထူ ဝံၤဘျီန့ၣ်ဒီး မိၢ်စဲး ဒီးပှၤလၢတပာ်ဖျါအမံၤဘၣ်ခံဂၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤ တၢ်လၢကၠီဆီဒံၣ်အံၤန့ၣ်ဒီး တၢ်လိၣ်တၢ်ဆှါမ့ၢ်အိၣ်ထီၣ်ဒ်အံၤ, အဝဲဒီးတမူတကိးဒီးအပုၢ်ဒီးအဝဲၢ်ဒီးအဒူၣ်ဖိထၢဖိသ့ၣ်တဖၣ်န့ၣ်ဒီး ပၢၢ်ထီၣ်ထီဘိလီၤ. အဃိသတးဒီးတဝီညါအံၤ အဝဲပၢၢ်ထီၣ်ကဒီးလံ. ဆှၢဃီၤတၢ်မၤစၢၤအဘျီတစှၤလံဘၣ်နီၤ, ယတိၢ်တန့ၢ်လၢၤဘၣ်. အဃိသတးဒီးမ့ၢ်ပှၤလၢ ဂုာ်ကျဲးစၢးတပှၢ်ပှၢ် လၢတၢ်မၤဘူၣ်မၤတီၢ်တကပၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤနီၤ. ဒီးအကတၢၢ်တဂၤ တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့လၢယ bank account ပူၤ, ခဲလၢာ်န့ၣ် 35,516 ဘး ဒီးအစတၢ 60, ခီဖျိလၢအဝဲဆှၢဃီၤဝဲဒၣ်လၢ bank ပူၤန့ၣ်ဒီး စ့ဝဲနုာ်ဝဲကိးဘးဒဲးလီၤ. 35,516 ဘး ဒီးအစတၢ 60 န့ၣ်လီၤ. စ့သ့ၣ်တဖၣ်အံၤ ပှၤမၤစၢၤတၢ်န့ၣ် အိၣ်ဝဲဒၣ်ခံဂၤ တိခိၣ်တဂၤန့ၣ် မ်အါလူၤ ဒီးအဟံၣ်ဖိဃီဖိန့ၣ် အဝဲမၤစၢၤဝဲဒၣ်ဃုပီၢ်, မ်အါလူၤန့ၣ် အဝဲအိၣ်လၢ လ့တံၣ် လၢသုးက့ခံတကပၤ, ဒီးဆူမဲာ်ညါတဂၤန့ၣ် ဖါတမၢၣ် အဝဲအိၣ်ဝဲဒၣ်တၢ်လီၢ်န့ၣ်လၢ စါစ့ဘိၣ် လၢသုးက့ခံတကပၤ မၤစၢၤဝဲဒၣ်လွံၢ်ပီၢ် လၢ US အစ့န့ၣ်လီၤ. အဃိသတးဒီးန့ၣ်ဒီး အစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ မၤစၢၤဝဲဒၣ် campaign သီသံၣ်ခိၣ်န့ၣ် 30,000 ဘး, 30,000 ဘး ဝံၤဘျီအစ့အိၣ်တ့ၢ်က့ၤဝဲဒၣ် 55,516 ဘး ဒီးအစတၢ 60 န့ၣ် အဝဲဟ့ၣ်လီၤယၤ သိပှ့ၤချါပှ့ၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မ်အါလူၤ ဒီးအဟံၣ်ဖိဃီဖိ ဖါတမၢၣ် ပှၤခံဂၤအံၤန့ၣ် အိၣ်ဝဲဒၣ်လၢသုးက့ခံအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. သိပှ့ၤချါပှ့ၤလၢနဟ့ၣ်လီၤယၤ 50,000 အံၤန့ၣ်ဒီး ကဲထီၣ်သိပှ့ၤချါပှ့ၤသပှၢ်ကတၢၢ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး ပှၤဆှၢဃီၤစ့ဒီး ပဘၣ်လဲၤဟံးန့ၣ်လီၤ. ယအိၣ်လၢညၣ်အူထၣ်လဲၤလီၤလၢမဲဆီး, ယဘၣ်ကွဲးထီၣ်ပှၤလၢအမံၤအိၣ်သ့ၣ်တဖၣ် တဂၤခံဂၤသၢဂၤလွံၢ်ဂၤ ဒိးထီၣ်ကးဒိးထီၣ်ကးဘျီ လွဲလဲၤထုးန့ၢ်ပှၤစ့ ဝံၤဘျီန့ၣ်ဒီး ဘၣ်ဝံၤဘျီဒီး တၢ်လိၣ်တၢ်ဆှါအိၣ်ထီၣ်လၢန့ၣ်လၢအံၤလၢဝ့ၢ်ပူၤဒီး ဘၣ်လဲၤကဒီး လဲၤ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 ဝံၤဘျီန့ၣ်ဒီး ဟးက့ၤကဒါဒီး အဃိသတးဒီးန့ၣ်ဒီး ဒ်သိးဒၣ်ပူၤကွံာ် ယလဲၤဟံးန့ၢ်စ့လၢတၢ်အိၣ်ဖှိၣ်တဖု 170 ပီၢ် 71 ဘး တၢ်တဝီန့ၣ် ယလဲၤယဘိလီၤသိလၢာ် 16 ပီၢ် အဝဲန့ၣ်ကစၢ်စ့လီၤ. တမ့ၢ်ဟံးန့ၢ်တၢ်အိၣ်ဖှိၣ်လၢအမၤစၢၤတၢ်သ့ၣ်တဖၣ်စ့ဘၣ်. အဃိသတးဒီးန့ၣ်ဒီး အဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်လၢ တၢ်စံၣ်ထီၣ်စံၣ်လီၤဒ်န့ၣ် အိၣ်ဒီးအဘူးအလဲ အိၣ်ဒီးသိပှ့ၤချါပှ့ၤလၢပကဘၣ်လီၤအီၤ တဘျီဘျီတိၢ်လိာ်သးလၢတမူတကိးလၢလဲၤထံၣ်လိာ်သးဒီး လၢကဒီးက့ၤ ဘၣ်ပှ့ၤအီၣ်ဘၣ်ပှ့ၤအီၣ် အဃိသတးဒီးန့ၣ်ဒီး အဝဲန့ၣ် စံးဘျုးစံးဖှိၣ်ဘၣ်သုဒိၣ်မးလီၤ. လၢသုပာ်တ့ၢ်န့ၢ်ဒံးယၤ သိပှ့ၤချါပှ့ၤသ့ၣ်တဖၣ် လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်ပှၤဖံးစၢၤမၤစၢၤတၢ်သ့ၣ်တဖၣ် လၢတနံၤညါအံၤအမံၤအသၣ်န့ၣ်လီၤ. မ့မ့ၢ်လၢအဝဲတဂၤလၢ ဆှၢဃီၤဝဲဒၣ် မၢမၤစၢၤဝဲဒၣ်သုးခိၣ်စွ့အိ လၢ KTLA တကပၤ ကသူၣ်ထီၣ်တၢ်ဆါဟံၣ်အဂီၢ် ဒီးသုးခိၣ်စွ့အိဒီးအပှၤသ့ၣ်တဖၣ်အတၢ်အီၣ်ပှ့ၤန့ၣ်ဒီး ယဆိကမိၣ်သးလၢဂီၤတနံၤဘၣ် ယကလွဲဃီၤ ယကသံကွၢ်ဆိသုးခိၣ်စွ့အိ ဝံၤဘျီန့ၣ်ဒီး ယကလွဲဃီၤန့ၢ်အီၤစ့သ့ၣ်တဖၣ်အံၤန့ၣ်လီၤ. ကဲလဲၤကဒါက့ၤလၢ campaign သီသံၣ်ခိၣ် စ့မၤစၢၤ တနံၤညါအံၤန့ၣ် ထဲလၢတနံၤညါအံၤလီၤ. စ့ဟဲဝဲနုာ်ဝဲဒၣ် လၢယစုပူၤန့ၣ် ခဲလၢာ်န့ၣ် လွံၢ်ခါ, 145,000 ပီၢ်တခါ, 160,000 တခါ, 25,000 တခါ, ဒီး 30,000 တခါ, ပာ်ဖှိၣ်ခဲလၢာ်န့ၣ် တနံၤညါအံၤ စ့ဟဲဝဲနုာ်ဝဲဒၣ်လၢတၢ်ဆီၣ်ထွဲမၤစၢၤဝဲ campaign သီသံၣ်ခိၣ်န့ၣ် 855,005 ပီၢ်န့ၣ်လီၤ. 855,005 ပီၢ်န့ၣ်လီၤ. စ့သ့ၣ်တဖၣ်အံၤလၢဂီၤတနံၤမး ယကလွဲနုာ်ဃီၤဆူ campaign သီသံၣ်ခိၣ်အ bank account ပူၤ ဒ်သိးဒီးပှၤဟ့ၣ်ဃာ်ယၤအသိးန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်စ့သၢဝီတဝီလံ. တိခိၣ်တဝီန့ၣ် ယလွဲနုာ်ဃီၤန့ၣ် ဆူ campaign သီတံၢ်ခိၣ် အပှၤ bank account ပူၤန့ၣ် 145,000 ပီၢ်, ခံဝီတဝီဖဲမဟါတနံၤန့ၣ် 367,771 ဘး, ဒီးတဝီညါအံၤ ယကလွဲနုာ်ဃီၤလၢဂီၤန့ၣ် 805,005 ပီၢ်. အဃိသတးဒီး စ့လၢပှၤဆီၣ်ထွဲမၤစၢၤဝဲဒၣ် campaign သီတံၢ်ခိၣ်န့ၣ် လၢအဟဲခီဖျိလၢယစုပူၤ တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ် စ့ဟဲဝဲနုာ်ဝဲခဲလၢာ် 137,771 ပီၢ် 71 ဘးန့ၣ်လီၤ. ကနၣ်တဘျီကဒီး 137,771 ပီၢ် 71 ဘးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. စ့နီၣ်ဂံၢ်သ့ၣ်တဖၣ်အံၤ ယတမုၢ်လၢ်ကွၢ်စိဒံးဆိကမိၣ်စ့ၢ်ကီးဘၣ် ဘၣ်မနုၤအဃိသတးလဲၣ်န့ၣ်ဒီး တချုးလၢ ယကအိးထီၣ် ယကပာ်ဖျါဘၣ်ဃးဒီး project တခါအံၤဘၣ်န့ၣ်ဒီး ယထံၣ်လိာ်သးဒီးပှၤဘၣ်မူဘၣ်ဒါခံဂၤ ဒီးပကတိၤသကိးဘၣ်ဃးဒီးတၢ်မၤဘူၣ်မၤတီၢ်သ့ၣ်တဖၣ်အံၤ လၢပကဆီၣ်ထွဲဝဲဒၣ်သုးက့တၢ ခံ သၢ ယဲၢ်သ့ၣ်တဖၣ်အသုဝဲအတၢ်ဟူးတၢ်ဂဲၤန့ၣ် တဲညီလိၤလိၤ ယကတိၤသကိးတၢ်ဒီးပှၤဘၣ်မူဘၣ်ဒါခံဂၤလၢာ်န့ၣ် ပသးတဆူၣ်နီတဂၤဘၣ်. အဝဲဒီးသးတဆူၣ်ဘၣ် ယၤဒီးသးတဆူၣ်ဘၣ် ပဆိကမိၣ်သးမ့ၢ်စ့ဘၣ်ကဟဲနုာ်ဧါ တၢ်အံၤ ဘၣ်မနုၤအဃိသတးလဲၣ်န့ၣ်ဒီး တၢ်ယဲဒၣ်တဂၤ ယဃ့ပှၤကျိၣ်ပှၤစ့လၢထံချၢကီၢ်ချၢဒီယုၢ်ဒီကပၢၤလီၤ. တၢ်ဖံးစၢၤမၤစၢၤအိၣ်ထီၣ်လၢန့ၣ်ဒီး ယပာ်ဖျါထီၣ် တဝီညါအံၤဒီး ယဆိကမိၣ်သးမ့ၢ်ဘၣ်ကလူၤညါ မ့ၢ်ဘၣ်ကန့ၢ်ဧါ ယသးဒ့ဒီ ယသးန့ၣ်အိၣ်ဝဲဒၣ်ခုၣ်လိၣ်နွဲၣ်လိၤ ခုၣ်လိၣ်နွဲၣ်လိၤကလာ် ဘၣ်ဆၣ်နာ်က့ဒီးတနံၤညါအံၤ တုၤမ့ၢ်လၢယပာ်ဖှိၣ်ကဒါက့ၤကျိၣ်စ့သ့ၣ်တဖၣ်လၢဟဲခီဖျိလၢယစုပူၤခဲလၢာ် 137,771 ပီၢ် 71 ဘးအံၤ ပှၤယသးဆူၣ်ထီၣ်ရီကလာ်လီၤ. အဃိသတးဒီးန့ၣ်ဒီး ပဃ့ကညးဘၣ် ပှၤကလုာ်ပှၤကညီ လၢအအိၣ်လၢထံချၢကီၢ်ချၢသ့ၣ်တဖၣ် လၢအိၣ်လၢယိၤကီၢ်မ့ၢ်ဂ့ၤ, ပှၤလၢတဆှၢဃီၤဘၣ်တၢ်မၤဘူၣ်နီတခဲနီတခီၣ်ဒံးဘၣ်, ပှၤလၢအအိၣ်ဒီးအဂံၢ်ဘါလီၤမး, လၢဂံၢ်ဘါတအိၣ်ဘၣ်သ့ၣ်တဖၣ်န့ၣ်ဒီး ပတမၢဆူၣ်လိာ်သးဘၣ်. ယဆိကမိၣ်သးပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် ပပှၤကလုာ်ပှၤကညီခဲလၢာ်န့ၣ် မျးကယၤ 10 မးတအိၣ်ဘၣ်. ယဆိကမိၣ်သးမ့ၢ်ဆှၢဘၣ်ဖုးပှၤကညီအိၣ်လၢကီၢ်ချၢ မ့ၢ်ဆှၢဃီၤတၢ်မၤစၢၤမျးကယၤ 50 ဒ် ယဆိကမိၣ်သးကီၢ်သူလ့ၤမ့ၢ်တန့ၢ်ဘၣ်ဒီးကဘူးထီၣ်တၢ်ဃီ. အဃိသတးဒီးန့ၣ်ဒီး အဝဲအံၤ ပှၤလၢတဆှၢဃီၤဘၣ်ဒံးဝဲဘၣ်သ့ၣ်တဖၣ်န့ၣ် ယဆိကမိၣ်သးလၢ မ်သုကပာ်သူၣ်ပာ်သးသကိးတစဲးဖိ, ဘၣ်မနုၤအဃိသတးလဲၣ် ပထံၣ်ဘၣ်လၢပသုးမုၢ်သံၣ်ဘိ အတၢ်ဟူးတၢ်ဂဲၤတဘျီညါအံၤန့ၣ် အသုဝဲသ့ၣ်တဖၣ်အိၣ်ဒီးတၢ်သူၣ်ဆူၣ်သးဆူၣ် တၢ်သူၣ်ဟူးသးဂဲၤဒိၣ်မး သုးက့တၢ ခံ သၢ ယဲၢ်သ့ၣ်တဖၣ်အတၢ်ဟူးတၢ်ဂဲၤတဘျီညါအံၤန့ၣ်, ဒီးအဃိသတးဒီး သုသးမ့ၢ်ဒ့ဒီ သုမ့ၢ်တဆှၢဃီၤဘၣ်ဒံးဘၣ်န့ၣ် ဝံသးစူၤ ပာ်သူၣ်ပာ်သးသကိးတက့ၢ်. အဃိသတးဒီးန့ၣ်ဒီး သုဆှၢဃီၤလၢယစုပူၤမ့ၢ်တသ့ဘၣ် ပှၤလၢသုသ့ၣ်ဃီၤသ့ၣ်ညါအီၤတဂၤလၢ်လၢ် သုဆှၢဃီၤလၢအစုပူၤသ့စ့ၢ်ကီးန့ၣ်လီၤ. ကျိၣ်စ့သ့ၣ်တဖၣ်န့ၣ်ဒီး လဲၤဝဲနုာ်ဝဲဒၣ်လၢ campaign သီသံၣ်ခိၣ်အ bank ပူၤခဲလၢာ်လီၤ. သုမံၤသုသၣ် သုမ့ၢ်အဲၣ်ဒိးထံၣ်က့ၤ လၢပှၤဆှၢဃီၤမၤစၢၤတၢ်သ့ၣ်တဖၣ်အမံၤသၣ်အိၣ်ပှဲၤဂၤလဲၣ် အိၣ်ဆံးအါလဲၣ်န့ၣ်ဒီး သုနုာ်လီၤကွၢ်လၢ campaign သီသံၣ်ခိၣ်အ page အပူၤသ့စ့ၢ်ကီးဝဲဒၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တနၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.